Okay နီၤ, ထံၣ်လိာ်သးအသီတဘျီတနံၤညါအံၤ ယကမၤဘၣ်ယ camera ဖျၢၣ်က့ၤ, ယတဲဒၣ် ယက့ၤကွၢ်က့ၤ ယဂီၤဖျါတက့ၢ်တခီ, ဖျါဖးခုၣ်ထီၣ်က့ၤ, ပှဲၤပှဲၤဝဲ camera ပူၤနီၤ, Okay ထံၣ်လိာ်သးနီၤ, Donald Trump, Donald Trump အဝဲန့ၣ် ကဲ ပကတဲလိာ်သးတၢ်ကစီၣ်တနံၤညါအံၤလၢ မၤရှး 24 သီ ခံဘိတဘိ, တၢ်ကစီၣ်ခိၣ်တီအိၣ်ဝဲဒၣ်ခါစဲးခါစဲးနီၤ, ယကတဲဝဲဒၣ် Canada တစဲးဖိ, ယကတဲအမဲရကၤ ဒီးအါတစဲးဖိ, ဒီးဘၣ်မနုၤပမ့ၢ်တဲအမဲရကၤဂ့ၢ်န့ၣ် အဝဲဘၣ်ထွဲဝဲဒၣ်ပှၤကိးဂၤဒဲးလီၤမ့ၢ်နီၤ, ဘၣ်မနုၤဃိလဲၣ် တၢ်အမဲရကၤတပၢဟီၣ်ခိၣ်အဃိသတးန့ၣ်, ဒီးတၢ်ဂ့ၢ်တဘျုးမံၤညါနီၤ, အဝဲ ပြဿနာ ထီၣ်ဝဲဒၣ် တၢ်ကစီၣ်သန့ဒီးအဝဲဒၣ်ဟံၣ်ဝါ လၢပကိးဝဲဒၣ် New York Times, New York Times တၢ်ကစီၣ်မ့ၢ်နီၤ. တၢ်လၢ New York Times တၢ်ကစီၣ်န့ၣ် အဝဲအကဲ အပိၢ်စၢ်ဒီး သတင်းစာ မ့ၢ်နီၤ, လၢအပူၤကွံာ်န့ၣ် အကဲ သတင်းစာ လၢညါန့ၣ်, ခဲခဲန့ၣ် အဝဲသ့ၣ်မၤဝဲဒၣ်လၢ website မ့ၢ်နီၤ, အါတက့ၢ်လၢနဘၣ်လဲၤဖးန့ၢ်အီၤလီၤ. ဒ်သိးလၢအဝဲသ့ၣ်တတဲဝဲဒၣ်လၢ channel အံၤန့ၣ်မ့ၢ် ပဘၣ်လဲၤဃုဖးန့ၢ်အီၤလီၤမ့ၢ်နီၤ. ဒီးတၢ်လၢ New York Times အတၢ်ကစီၣ်န့ၣ် ဖးယံာ်လံဒီးဘၣ်တၢ်နာ်န့ၢ်အီၤလၢ အါတက့ၢ်တၢ်နာ်န့ၢ်အီၤလီၤမ့ၢ်နီၤ. ဘၣ်ဆၣ်သနာ်က့ခဲအဝဲ ဒ်သိးပတဲမဟါကအု VOA တၢ်ကစီၣ်န့ၣ် အဝဲ ပြဿနာ ထီၣ်ဝဲဒၣ်ဒီး Donald Trump, Donald Trump ဖဲဝံၤ, ဘၣ်ဆၣ်န့ၣ် ပှၤမၤတၢ်ဖိအိၣ်ဒံးတနီၤဒံးလၢ VOA မ့ၢ်နီၤ, ပတဲဝဲဒၣ် VOA န့ၣ် အိၣ်တနီၤဒံး ဒီးမၤဒံးတၢ်တစဲးတစဲးဖိဒံးနာ်က့ ပှၤမၤတၢ်ဖိတအိၣ်အါလၢၤဘၣ်. ဘၣ်မနုၤလဲၣ် ပှၤမၤဆံးလီၤဝဲဒၣ် company ယံာ်ဒီးပှၤကမၤဟါမၢ်ဝံၤအီၤမ့ၢ်နီၤ, ဒ်သိးပတဲန့ၣ်, ဒီးဖဲဖဲအံၤန့ၣ် အဝဲ ပကတဲလိာ်သးနီၤ တချုးယတဲဘၣ်န့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် အဆိကတၢၢ် ယကတဲဝဲဒၣ်မ့ၢ်ကအု ယကွၢ်လီၤဝဲဒၣ်တၢ်ကစီၣ်တထံၣ်ဒီး ယထံၣ်ဝဲဒၣ်လၢ တၢ်တခါဟဲဖျိးလီၤမ့ၢ်နီၤ. ကဲ မတၤတဂၤလၢအစ့အိၣ်ဝဲဒၣ် အမဲရကၤ dollar ယဲၢ်ကကွဲၢ်တဂၤလဲၣ်နီၤ. 5 သန်း dollar အမဲရကၤ dollar 5 သန်းရှိတဲ့လူဆိုရင် ဒီ gold card ဝယ်ပြီးတော့ အမေရိကန်မှာ သွားတာ easy ပဲ ဘာမှ ပြဿနာမရှိနော်. လၢညါန့ၣ် ကိးဝဲဒၣ် EB-5 ဟါ, EB-5 နီၤ, လၢအဝဲဟ့ၣ်ဝဲဒၣ် immigration visa န့ၣ်မ့ၢ်နီၤ. ဘၣ်ဆၣ်န့ၣ် ခဲခဲဒီးအဝဲ အမဲရကၤဝဲလဲၣ် sorry, Donald Trump န့ၣ် အဆါဝဲဒၣ် gold card တခါအံၤမ့ၢ်နီၤ. တၢ်လၢ gold card တခါန့ၣ် အဒ်သိးလၢ visa တကလုာ်လီၤ. နကဟဲဝဲနုာ်လၢအကီၢ်ပူၤဒီး နကဘၣ်ပှ့ၤဝဲဒၣ် ယဲၢ်ကကွဲၢ်နီၤ. ဒီးတၢ်ကဲကဲအံၤန့ၣ် အတအိၣ်ထဲအမဲရကၤဘၣ် နီၢ်ကီၢ်ကၠီၣ်တဲၣ်န့ၣ် တၢ်အိၣ်က့ၤတမူတကိးသ့ၣ် ယဆိကမိၣ်ထံကီၢ်လၢအဂၤန့ၣ်ကအိၣ်က့ၤ ကၠီၣ်တဲၣ်နာ်က့န့ၣ် ပကိးဝဲဒၣ် elite visa န့ၣ် ကန့ၣ်လီၤ. နဘၣ်ပှ့ၤအီၤန့ၣ် စးထီၣ်အသးလၢဃုကလီၢ်ဘျဲၣ် တကကွဲၢ် ခံကကွဲၢ် သၢကကွဲၢ်အိၣ်မ့ၢ်နီၤ. နလဲၤအိၣ်နမၤသ့နအီၣ်သ့ နပှ့ၤပှ့ၤဒ်ဒိၣ်ဒီး နတၢ်ခွဲးတၢ်ယာ်ဒ်အါ အမၤဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် အတမ့ၢ်တၢ်အသီယွၤမ့ၢ်တဲန့ၣ် အဝဲဒၣ် ထံကီၢ်ဖိဆံးဒ်သိး ကၠီၣ်တဲၣ်မးတၢ်အိၣ်ဒံးအမဲရကၤနာ်က့ဒီး မၤဝဲနာ်က့အဂ့ၤလီၤမ့ၢ်နီၤ. ဒီးတနံၤဃီတီၢ်ပူၤန့ၣ် ထုးထီၣ်ဆါဝဲဒၣ်န့ၣ် အတၢ်န့ၢ်ဝဲဒၣ်ပှဲၤဘ့ၣ်လဲၣ် အဘ့ၣ်တကထိနီၤ သုထံၣ်ဝဲဒၣ်ဖဲန့ၣ် တကထိန့ၣ် sold in a day နီၤ တနံၤဃီတီၢ်ပူၤန့ၣ် ဆါဝဲဒၣ်န့ၣ် အဘ့ၣ်တကထိ တဘ့ၣ်န့ၣ် ယဲၢ်ကကွဲၢ် တကထိန့ၣ် စးလဲၤဒွးတဘၣ်လၢၤဘၣ် ယသုဒွးအီၤမ့ၢ်နီၤ 5 billion အဃိန့ၣ် အဝဲမ့ၢ်ဝဲဒၣ်တနံၤဃီတီၢ်ပူၤန့ၣ် အမဲရကၤစ့ဟဲဝဲနုာ်ဝဲဒၣ် ယဲၢ်ကဘီလၢတနံၤဃီတီၢ်ပူၤန့ၣ် မ့ၢ်ဝဲဒၣ်စ့တခါလၢအဂ့ၤဒိၣ်မး ဒီးတဲဝဲဒၣ်လၢမ့ၢ်ဝဲဒၣ် economic ကျဲတခါလၢအဂ့ၤတၢ်န့ၣ်လီၤ. ဘၣ်မနုၤပှၤတရၢမ့ၢ်ပှ့ၤလံဘျီဒီး မ့ၢ်အိၣ်လၢအခီၣ်န့ၣ်သ့, ပှ့ၤလံဘျီဒီး ဟဲအိၣ်လၢအမဲရကၤကီၢ်သ့, ဒီးတုၤလၢပှၤပှ့ၤခးဝဲန့ၣ်လီၤဒီး ပှၤတနီၤနီၤဒုဒီး ဒ်သိးလၢတရူးသ့ၣ် ပှၤလၢထံကီၢ်လၢအကဲဒိၣ်ကဲထီတရၢန့ၣ် အပှ့ၤလၢတမ့ၢ်ဟဲမၤစံးဘှါယံၤဘၣ်. ပှ့ၤဒ်သိးလၢပှ့ၤဒီးဟဲဟး ပှ့ၤဟဲ နုာ်မတၤနီၤ ကဲန့ၣ်မ့ၢ်နီၤ ဘၣ်မနုၤဃိလဲၣ် အဝဲမၤဝဲဒၣ်သ့, ဒီးမ့ၢ်ပှၤညီတနီၤဒီးပှ့ၤလၢကဟဲဝဲဒၣ် investment ကဟဲမၤအီၣ် economy လၢအမဲရကၤကီၢ်ပူၤ ဘၣ်မနုၤဃိလဲၣ် အမဲရကၤန့ၣ် အိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢက့ၤ ပှၤလၢအအိၣ်ဒီး company ပှၤလၢအမၤတၢ်သ့ ပှၤလၢအတ့တၢ်သ့တရၢန့ၣ် ဟဲမၤဝဲဒၣ်သု company လၢအမဲရကၤကီၢ်ပူၤ တ့ထီၣ်ဆါထီၣ်လီၤ သုကဟးရှဲးဘၣ်ဝဲဒၣ်တၢ်ခိတၢ်သွဲလၢပှၤထၢဝဲဒၣ်ခဲမ့ၢ်နီၤ. အဝဲန့ၣ်လၢ အဝဲ Donald Trump businessman အတၢ် mindset မၤဝဲဒၣ်မ့ၢ်နီၤ. မၤထီၣ်ဝဲဒၣ်ပှၤထံကီၢ်တၢ်ခိတၢ်သွဲ သုမ့ၢ်တအဲၣ်ဒိးဟ့ၣ်ဘၣ်န့ၣ် ဟဲဘျၢလီၤနကျိၣ်နစ့ ဟဲမၤတၢ်တကိးမနုၤလၢအမဲရကၤကီၢ်ပူၤ နတလိၣ်ဟ့ၣ်တၢ်ခိတၢ်သွဲဘၣ်နီၤ တဲဝဲဒၣ်ကန့ၣ်. အဃိဒီးအဝဲဒၣ်အံၤလၢတနံၤဃီတီၢ်ပူၤဒီး ကိခးသ့ၣ်တဖၣ်ဟးထီၣ်ဝဲဒၣ်တထိ ဒီးတိၤဃာ်ဝဲဒၣ်တကဆါဝဲဒၣ်ဖးရး ဒီးတဲဝဲဒၣ်လၢ အတၢ်ရဲၣ်တၢ်ကျဲၤအိၣ်စ့ၢ်ကီးဝဲဒၣ်လၢစ့သ့ၣ်တဖၣ်လၢအန့ၢ်န့ၣ် ကလဲၤလီၤက့ၤဝဲဒၣ်အထံအကီၢ်ကမၣ် ဒီးတဲဝဲဒၣ်ပှၤအိၣ်ဝဲဒၣ်ဒီဒူၣ်ဒံးလၢခဲအိၣ်ခိးကွၢ်လၢ်ဝဲဒၣ်န့ၣ် တအါန့ၢ်ဝဲဒၣ်37ကကွဲၢ်ဘၣ်. ပှၤအိၣ်ဝဲဒၣ် ပှၤအိၣ်ဒံးဝဲဒၣ်37ကကွဲၢ်လၢအိၣ်ခိးကွၢ်လၢ်ဝဲဒၣ်လၢ ကဒိးန့ၢ်ဘၣ်ဝဲဒၣ်ဒံး တၢ်ဟီၣ်ခိၣ်ချၢဒီဖျၢၣ်ယါဒုးကအိၣ်အသိး တၢ်ပှၤလီၢ်ကီဝဲဒီဒူၣ်ထၢသုနီၤ ပကျိၣ်စ့အိၣ်တရံးန့ၣ် တၢ်အမဲရကၤမံၤဒိၣ်သၣ်ဒိၣ်ဒီးအါတက့ၢ်ပှၤလဲၤလီၤ. ပမ့ၢ်ဟဲဝဲဒၣ်ဒ်သိးလၢ immigration ပမ့ၢ်ဟဲဝဲဒၣ်ဒ်သိးလၢ ပှၤကၠိဖိ မ့ၢ်ဒ်သိးလၢပှၤဟဲမၤတၢ် work permit မနုၤမတၤဒီးတၢ်ခွဲးတၢ်ယာ်တအိၣ်ဘၣ်နီၤ. မ့ၢ်တၢ်တရၢဒုးဟဲဒ်သိးလၢ သထ့ style နီၤ ဝဲလီၤဆီဝဲတစဲးဖိ နာ်က့ ပှၤကညီနီၤတဲဝဲဒၣ်လၢဟဲလၢ ကိခးတခါအံၤန့ၣ် ပှ့ၤဟဲန့ၣ် အကဲဒ်သိးလၢ အကဲ citizen တမ့ၢ်ဘၣ်မ့ၢ်နီၤ မ့ၢ်ဝဲဒၣ်ကျဲတပတီၢ်လီၤ ဒ်သိးလၢပှၤလၢတအိၣ်ဒီး citizen ဘၣ်န့ၣ်ဟဲန့ၣ် အကဘၣ်မၤဝဲဒၣ် green card နီၤ လၢပတဲဝဲဒၣ်လၢအမဲရကၤမ့ၢ်နီၤ green card, green card ဝံၤမးဒီးနနံၣ်မ့ၢ်ပှဲၤနမ့ၢ် qualify ဘျီဒီး နကဘၣ်ဖံးလီၤဝဲဒၣ် US citizen န့ၣ် လၢစ့ၢ်ကီးကျိၣ်စ့လီၤ. အဝဲန့ၣ်န့ၣ် တဘၣ်ဘၣ်တၢ်လၢနကကဲထီၣ်ပှၤထံပှၤကီၢ် citizen တဘ့ၣ်ဘ့ၣ်န့ၣ် နကဘၣ်လဲၤဝဲဒၣ်တပတီၢ်တပတီၢ် အအံၤနာ်က့န့ၣ် နန့ၢ်နာ်က့ ကိခးနာ်က့န့ၣ် အကဲဝဲဒၣ်လၢ visa လီၤ. လၢနတၢ်ခွဲးတၢ်ယာ်န့ၣ် အိၣ်ဝဲဒၣ်ဖဲနဟဲ ဒီးတၢ်နတလိၣ်ဘၣ်ဟံးကီကီကဲကဲဘၣ် နကဃ့ visa မ့ၢ်နီၤ နပှ့ၤလီၤနစ့ဘၣ်နပှ့ၤခးတဘ့ၣ်ဝံၤလီၤ. ဒီးအဂၤတမံၤအီၤဒီး ခီပညီ progress ခီဒုးကအိၣ်ဝဲဒၣ်လၢကအိးထီၣ်နတၢ်ခွဲးတၢ်ယာ်လၢ ခံပတီၢ်တပတီၢ်ဒီး နကန့ၢ် green card သၢပတီၢ်တီၢ်ဒီး ကျဲဆူနကကဲထီၣ်ဝဲဒၣ်လၢ America citizen သ့န့ၣ်လီၤ. အဝဲအံၤ မၤတၢ်သ့ဒိၣ်မး Donald Trump နီၤ တနံၤဃီတီၢ်ပူၤန့ၣ် ဟးထီၣ်တကထိ ဆိသး ခဲမုၢ်ဆ့ၣ်မ့ၢ်ထုးထီၣ်ဒီးဝဲတကထိတၢ်လၢာ်လီၤ. ခဲမုၢ်ဆ့ၣ်မ့ၢ်ထုးထီၣ်တကထိလီၤ အဝဲန့ၣ် စ့လဲလဲသးမၤတလဲၤအဃိန့ၣ် Donald Trump တဲဝဲဒၣ်ခဲကနံၣ်န့ၣ် အမဲရကၤန့ၣ် စ့န့ၣ် ဟးပာ်အလီၢ်မးတဘၣ်ဘၣ်. အဃိသတးန့ၣ်ဒီး မ့ၢ်ပိၢ်စၢ်စ့ဒုး ထုးထီၣ်မ့ၢ်န့ၢ်ထုးကွၢ်ကိးမုၢ်နံၤဒဲးဖဲ တၢ်လွံၢ်နံၣ်အတီၢ်ပူၤဒုး စ့ဒုးဟးပာ်အလီၢ်တဘၣ်ပှၢ်တၢၢ်လီၤ. ဒီးဟဲနုာ်ထဲပှၤကဲဒိၣ်လီၤ တပှၤဖီၣ်ကျါဒီးလဲၤအိၣ်ဖဲလဲၣ်သ့ၣ်ညါဘၣ်. ဒီးခဲကဲပှၤ deport ပှၤညီန့ၣ် အိၣ်ဝဲဒၣ်ယဲၢ်ကလီၢ် ယဲၢ်ကလီၢ်န့ၣ် legal နီၤ ယဲၢ်ကလီၢ်န့ၣ် ခဲကဲပတတဲပှၤညီလၢပှၤဆှၢက့ၤလၢ illegal တရၢန့ၣ်ဘၣ်. Illegal န့ၣ် ထးဘၣ်ဒီးတၢ်ကျဲၤန့ၣ်ဒီး နကဘၣ်ဆှၢ ပှၤတရၢန့ၣ် ဟဲလၢတဘၣ်တၢ်ဖိးသဲစးဘၣ် လၢ ပတဲဝဲဒၣ်ခဲကဲပှၤလၢအဟဲဖိးသဲစးန့ၣ် ကတဲာ်ကတီၤဃာ်ဝဲဒၣ် တစှၤန့ၢ်အဂၤယဲၢ်ကလီၢ်ဘၣ်န့ၣ် တၢ်ကဆှၢက့ၤအီၤလီၤ. မ့ၢ်တၢ်ဂ့ၢ်မနုၤမတၤဒီး ပတသ့ၣ်ညါဘၣ်. အဃိန့ၣ်ဒီး နကဟဲကွဲနုာ်ပှၤလၢအသီဒုး နကဘၣ်အဝဲမၤလီၤစှၤဝဲဒၣ် မၤပျီမၤဟိ ခီက့တၢ်လီၢ်တၢ်ကျဲယဲၢ်သ့ၣ်နီၤ မ့မ့ၢ်အတမၤပျီမၤဟိဘၣ်ဒီး ဟဲကွဲနုာ်လၢသီတ့ၢ်ဒုးအိၣ်တလီၢ်ဘၣ် အိၣ်တတြီစ့ၢ်ကီးဘၣ်မ့ၢ်နီၤ ကတံာ်ကတိၤလီၤ. ခဲကနံၣ်န့ၣ် ကီၢ်အမဲရကၤအိၣ်ထဲပှၤကဲဒိၣ်လီၤနီၤ အဃိန့ၣ် ကမံလၢထူခိၣ်စ့ခိၣ်လီၤနီၤ အဝဲန့ၣ် တခါ ဘၣ်ပကက့ၤကဒါဝဲဒၣ်တၢ်ဂီၤမူ ယကတဲဝဲဒၣ်စဲးဖိ ယကဒုးနဲၣ်ဆိဝဲဒၣ်လၢ တၢ်ဂီၤတဘ့ၣ် ကဲ ယကတဲဝဲဒၣ် ပြဿနာ ထီၣ်ဝဲဒၣ်လၢ ကီၢ်အမဲရကၤပဒိၣ်ဒီးတၢ်ကစီၣ်သန့အသီတခါနီၤ ပတဲဝဲဒၣ် New York Times နီၤ တၢ်လၢ New York Times န့ၣ် အဝဲ အတ့ထီၣ်အသးနီၤ အိၣ်ထီၣ်ဝဲဒၣ်လၢ September 18 သီ 1851 အိၣ်ဒီးအနံၣ်ဒုးဒွးဘၣ်လၢဝဲလၢ1800 န့ၣ်နီၤ ခဲခဲအံၤ2000ဘျဲၣ်လံဒီး အနံၣ်တစှၤလၢၤဘၣ် အဝဲတၢ်ကစီၣ်အံၤန့ၣ် ဒ်သိးပတဲန့ၣ် တၢ်တမံၤမံၤန့ၣ် အဝဲဒၣ်နမ့ၢ်မူအနံၣ်မ့ၢ်ယံာ်န့ၣ် အဝဲဒၣ်တၢ်နာ်န့ၢ်နၤဒ်အါလီၤမ့ၢ်နီၤ ပဟ့ၣ်တၢ်ဒိလၢပှၤကိးမုၢ်နံၤတဖျၢၣ်တဖျၢၣ်န့ၣ်န့ၣ် ကိးမုၢ်နံၤန့ၣ် မံၤမ့ၢ်တဂ့ၤဘၣ် quality မ့ၢ်တဂ့ၤဘၣ်န့ၣ် ယၢ်ခီလီၤဖျိးလီၤ တအိၣ်လၢၤဘၣ်နီၤ သံဟါမၢ်လီၤ ဒ်သိးတၢ်ကစီၣ်သန့နာ်က့န့ၣ် မ့ၢ်တၢ်နာ်န့ၢ်အီၤဘၣ်ဒီး မ့ၢ်တၢ်ကစီၣ်လၢ အမ့ၢ်အတီဘၣ်န့ၣ်န့ၣ် အဝဲအတမူဝဲဒၣ်အနံၣ်ယံာ်ထဲထဲဘၣ် ဒီးတုၤလၢမုၢ်မဆါတနံၤညါအံၤန့ၣ် အဝဲဒၣ် ပကတဲလဲၣ် ကယဲၢ်မ့ၢ်တၢ်ကစီၣ်သန့တခါလၢ်လၢ်လၢ အဝဲဂဲၤဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီ နီၢ်ကီၢ်တဒ့ခံဘၣ်နီတပၤဘၣ် အမ့ၢ်ထံၣ်ယဲန့ၣ် တဲယဲန့ၣ် အမ့ၢ်လဲၤဃုဖဲန့ၣ် တဲဖဲန့ၣ်လီၤ အကဘၣ်မတၤမတၤသ့ၣ်ညါဘၣ် ကွၢ်လၢကဘၣ်ရၤတၢ်ကစီၣ်မ့ၢ်ဟဲထီၣ်ယဲန့ၣ် အဝဲဒၣ် တၢ်ကစီၣ်မ့ၢ်အိၣ်ယဲန့ၣ် အဝဲပျဲဝဲဒၣ်ကဲန့ၣ်ဒီး ပှၤသ့ၣ်ညါဘၣ်လီၤမ့ၢ်နီၤ ဖဲန့ၣ်ဒီးအဝဲခီဖျိသးလၢမဟါကအုတနွံမုၢ်ယဲၢ်နံၤ မဟါကအုတနွံမုၢ်ယဲၢ်နံၤန့ၣ် ပှဲၤသီလဲၣ် ယက့ၤကွၢ်လီၤတံၢ်ဒ့ကဲးဖိ မုၢ်ယဲၢ်နံၤန့ၣ် 21 သီနီၤ ဖဲလါမၢ်ၡး21 သီန့ၣ် အဝဲန့ၣ်ထံၣ်ဝဲဒၣ် Elon Musk ဒီး Donald Trump ဖဲန့ၣ် အဝဲဖြေရှင်းက့ၤဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်ဒ်အံၤနီၤ လါမၢ်ၡး21 အဝဲဒၣ်မုၢ်ယဲၢ်နံၤအပူၤကွံာ်န့ၣ် ပမ့ၢ်တဲ Elon Musk တဂၤအံၤန့ၣ် အဝဲပကတဲကလဲၣ်နီၤ အကဲဒိၣ်အစ့အိၣ်နီၤ သနာ်က့တကပၤန့ၣ် နကွၢ်အဝဲတမျိုးက့ သနာ်က့ဒီးမ့ၢ်တဲဒ်ဒီး ပှၤကညီတနီၤတတူၢ်လိာ်တသ့ဘၣ် ဘၣ်မနုၤဃိလဲၣ် တၢ်လၢနစ့အိၣ်န့ၣ်ဒီး ပှၤကွၢ်မဲာ်နၤလီၤ ဆၢကတီၢ်ခဲခဲမ့ၢ်နီၤ ပမ့ၢ်ကွၢ်လၢဟီၣ်ခိၣ်တၢ်ကွၢ်မ့ၢ်နီၤ သနာ်က့ဒီးအဝဲခဲခဲန့ၣ် ပတဲဒ်မးလၢအတၢ်ဖံးတၢ်မၤတခါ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 န့ၣ် အဂ့ၤအိၣ်ဒီဒူၣ် သနာ်က့လၢအလီၤဘၣ်ယိၣ်ဒီးအိၣ်စ့ၢ်ကီးကဲန့ၣ်မ့ၢ်နီၤ အဖီခိၣ်န့ၣ်ဒီးအဝဲလဲၤဝဲဒၣ်ဆူမဟါကအု ယတဲဝဲဒၣ် Pentagon န့ၣ် မဟါကအု ယတဲသးတဲ ယတဲပာ်ဘၣ်တစဲးအဃိန့ၣ် ယဟဲတဲဝဲဒၣ်တဟါညါအံၤ အဝဲလဲၤဝဲဒၣ်ဆူ Pentagon လၢအကဲဝဲဒၣ်အမဲရကၤသုးဝဲၤလီၢ်ခိၣ်သ့ၣ် တၢ်ယဲၢ်နုာ်အခါန့ၣ်မ့ၢ်နီၤ. ဘၣ်မနုၤခဲခဲန့ၣ် Pete Hegseth န့ၣ် အကဲဝဲဒၣ်ခိၣ်မ့ၢ်နီၤ, အကဲဝဲဒၣ် defense secretary အဃိသတးန့ၣ်ဒီး လဲၤဝဲဒၣ်ဒီး အတၢ်ကအိၣ်နီၤ, အတၢ်ကအိၣ်ယကဒုးနဲၣ်က့ၤ အလဲၤဝဲဒၣ်န့ၣ် တမ့ၢ်လဲၤယိယိဘၣ်နီၤ. တၢ်ကစီၣ်တခါန့ၣ် အဝဲဟဲဖျိးလီၤဝဲဒၣ်လၢ New York Times ပာ်ဖျါထီၣ်ဝဲဒၣ်မ့ၢ်နီၤ. လဲၤမၤတၢ်မနုၤလဲၣ်, လဲၤဝဲဒၣ်ဒီးလဲၤထံၣ်လိာ်အသး လဲၤအိၣ်ဖှိၣ်လၢပှၤကျါ ဆ့ၣ်နီၤလၢပှၤကျါလီၤ. အဝဲအနီၢ်ကီၢ်န့ၣ် ဒ်သိးပတဲန့ၣ်မ့ၢ်နီၤ, အဝဲ Elon Musk ခီဒုန့ၣ် အဝဲကဲဝဲဒၣ် ပဝဲဒၣ် politician donor အကဲဝဲဒၣ်ပှၤဂဲၤထံရူၢ်ကီၢ်သဲး အ donor လၢအမၤစၢၤဝဲဒၣ် Trump တဘျီခါဒီး Trump န့ၣ်တၢ်ဖးလံ. ဒီးခဲခဲအံၤဒီး ဒ်သိးပတဲန့ၣ် နစံၣ်တဘၢဘၢညါန့ၣ် တၢ်ကဘၣ် ကလဲၣ် နကဘၣ်မၤတၢ်တမံၤမံၤ, ခီပညီတၢ်ကဘၣ်ဟ့ၣ်နၤ တၢ်တမံၤမံၤစ့ၢ်ကီးဒီး အဝဲကဲဝဲဒၣ် DOGE department ဒီးဟူးဂဲၤဝဲဒၣ်ဒီဒူၣ်ဒီထၢဒ်သိးပသ့ၣ်ညါတ့ၢ်လံ. ဒီးလၢခဲခဲန့ၣ် အတၢ်န့ၣ်အါထီၣ်အါထီၣ် ခီဖျိသးလၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဖျါဝဲဒၣ်တရှဲတလ့လၢၤဘၣ်လၢကမျၢၢ်ဖိသ့ၣ်တဖၣ်န့ၣ်အကျါ မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်တဲအါလီၤအသးတဘျုးဘျီညါ Elon Musk ဒီး JD Vance လၢပကဲဝဲဒၣ် vice president နီၤ, JD Vance န့ၣ် တဲအါလီၤသးတဘျုးဘျီညါ ခီဖျိသးလၢအါစုအါဘျီ အဝဲဒၣ် Elon Musk န့ၣ် အလီၤဂာ်လၢအမ့ၢ်အကဲက့ၤကီၢ်ခိၣ်တၢၤ မ့ၢ်အကဲက့ၤကီၢ်ခိၣ်ခံဂၤ, ဘၣ်ဒီး JD Vance တၢ်ကဲန့ၣ်တန့ၢ်စ့ၢ်ကီးဘၣ်. JD Vance တဲဝဲဒၣ်လၢ Elon Musk န့ၣ် တၢ်တ choose အီၤ တၢ်တ elect လၢအဝဲ officially ဘၣ်မ့ၢ်နီၤ, လၢသးဝဲအံၤဟီ, အဝဲနာ်က့တမ့ၢ် officially ဘၣ် အကဲဝဲဒၣ်လၢ Donald Trump ထၢထီၣ်က့လီၤ. အနီၢ်ကီၢ်န့ၣ်မ့ၢ်နီၤ, အဃိန့ၣ် ဘၣ်ဆၣ်န့ၣ် Donald Trump မ့ၢ်ထၢထီၣ်ကိးညါန့ၣ် အဝဲကဲကီၢ်ခိၣ်ခံန့ၣ် ပနၢ်ပၢၢ်သ့မ့ၢ်နီၤ, ကီၢ်တဘ့ၣ်န့ၣ် ကီၢ်ခိၣ်တၢၤ ကီၢ်ခိၣ်ခံန့ၣ်မ့ၢ်, ဒ်သိးလၢ Elon Musk ဂၤန့ၣ် အမ့ၢ်ကီၢ်ခိၣ်ခံတမ့ၢ်မ့ၢ် politician တမ့ၢ်မ့ၢ် ပသ့ၣ်ညါတခါလၢ business မ့ၢ် မ့ၢ် engineer ဟး scientist လိၤလိၤ ဘၣ်လိၤလိၤအၢ, သနာ်က့ဒီး အဝဲလဲၤဝဲဒၣ်တၢ်အိၣ်ဖှိၣ်လၢ Pentagon ပူၤန့ၣ် လဲၤဆ့ၣ်နီၤအိၣ်ဖှိၣ်, ဒီးအိၣ်ဖှိၣ်ဒီး ပာ်ရှဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ အမဲရကၤ အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢကဒုးဝဲဒၣ်တရူး, အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်က့မ့ၢ်နီၤ, ပာ်ဖျါဝဲဒၣ်ဒ်န့ၣ်အဖီခိၣ်န့ၣ်, ဒီးလၢတၢ်ဂ့ၢ်တခါအံၤန့ၣ် တကြၢးဝဲဒၣ်လၢ Elon Musk န့ၣ် ကသ့ၣ်ညါထွဲဘၣ်, ဒီးလၢ Elon Musk ပၣ်ဃုာ်ဝဲဒၣ်အဃိန့ၣ်ဒီး အဝဲဟဲဖျိးဝဲဒၣ်တၢ်ကစီၣ်ပူၤ, ဒီးတၢ်တခါအံၤန့ၣ် တကြၢးကဲထီၣ်အသးဘၣ်, ဒီးမ့ၢ်တၢ်လၢပကတဲလဲၣ် big big လဲၣ် ပကတဲလဲၣ် မ့ၢ်တၢ်လၢအဝဲဒၣ် big problem လီၤ, တၢ်လၢတၢ်ကစီၣ်ဟဲဖျိးထီၣ်က့မ့ၢ်နီၤ, ဒ်သိးလၢနခံဖျါထီၣ်လီၤ, ခံဖျါထီၣ်သိးလၢတၢ်ခူသူၣ်ဖျါထီၣ်လီၤ, စံးတၢ်န့ၣ်ဒီး အမဲရကၤန့ၣ် ကအိၣ်ဒီးတၢ်ရဲၣ်တၢ်ကျဲၤလၢကဒုးတရူးဧါ တဒုးတရူးဧါ မတဂၤမးတသ့ၣ်ညါဘၣ်, မ့ၢ်ပှ့ၤန့ၢ်ပှ့ၤလၢအပူၤကွံာ် ကီၢ်ခိၣ်လၢကၠိနာ်က့ အရဲၣ်ကျဲၤဝဲ ပတသ့ၣ်ညါဘၣ်, ဘၣ်မနုၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဘံၣ်တၢ်ဘၢ အမ့ၢ်အိၣ်ဒၣ်ကယၢၤနာ်က့န့ၣ် အတကြၢးဖျိးထီၣ်ဘၣ်, ဒီးအဖျိးထီၣ်လံဘျီန့ၣ် နဘၣ်တဲလၢတအိၣ်ဘၣ်လီၤ, နတဲလၢအိၣ် မၤပ့ၢ်ဝဲလဲၣ် လၢန့ၣ်တရူးအိၣ်ခိးလီၤ နခိၣ်ကနၤလံ, အဃိဒီးအဝဲကဲထီၣ်သးကဲန့ၣ်လၢအဝဲဒၣ် New York Times ဖီၣ်လီၤဝဲဒၣ်ကဲန့ၣ် Elon Musk လဲၤထီၣ်တၢ်အိၣ်ဖှိၣ်တဘျီညါအံၤလၢ Pentagon ထံၣ်လိာ်သးဒီး Pete Hegseth ဒီးခိၣ်နၢ်သုးခိၣ်သုးနၢ်တဟဲဒိၣ်လီၤ, ဒီးတဲသကိးဝဲဒၣ်တၢ်ဂ့ၢ်တၢ်ကျိၤ ပာ် share ဝဲဒၣ် information အကျါ ဘၣ်ဃးလၢအဝဲသ့ၣ် plan ဝဲဒၣ်လၢခဲကအု တၢ် plan ဝဲဒၣ်လၢကလဲၤ ကဒုးဝဲဒၣ်တရူးန့ၣ်လၢဖဲလဲၣ်နံၣ်လဲၣ် ကဒုးဖိစၢ်လဲၣ် အမဲရကၤတၢ်သ့ၣ်တဖၣ်န့ၣ် အိၣ်လီၤ တၢ်ခူသူၣ်န့ၣ် အိၣ်လီၤတံၢ်လီၤ ဘၣ်မနုၤဃိလဲၣ် အဒုၣ်ဒါန့ၣ် အဝဲဒုးလၢစံးဘီယံၤတဒုး ဒုးလၢ ဘၣ်မနုၤဃိလဲၣ် တရူးတဲဝဲဒၣ်နကဟဲဖဲလဲၣ်ဖဲလဲၣ်သး ready လံမ့ၢ်နီၤ အဃိန့ၣ် အမဲရကၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤ ဘၣ်ဆၣ်တၢ်သ့ၣ်တဖၣ်အံၤဒုးဒီး ဒ်သိးပတဲန့ၣ် Pete Hegseth အီၤဒီးအိၣ်ဒီးမူဒါမၤဝဲဒီးတဲဝဲ ဒီးပာ်ကမျၢၢ်ဖိထံဖိကီၢ်ဖိနၢ်ပၢၢ် ဒီးပကတဲလၢသုးခိၣ်သုးနၢ်လၢ တၢ်ဃုထၢထီၣ်လၢ Pentagon leader လၢအဝဲဒၣ်သုးခိၣ်လၢအပူၤကွံာ်န့ၣ် ပှၤနီၣ်ဖျိးကၠီလံ အအိၣ်က့ၤလၢအသီလၢက့ Donald Trump တီၣ်ထီၣ်ဝဲကျါန့ၣ်လီၤ. အန့ၣ်ကျါဒီးအမူဒါကမၤထီၣ်ဝဲ ဘၣ်ဆၣ်တၢ်လၢအတ share ဘၣ်တခါန့ၣ်လၢ Elon Musk လီၤနီၤ. ဘၣ်မနုၤဃိလၢအဘၣ်လဲၤပၣ်ဃုာ်ဘၣ်ဂီၢ်ဝဲဒၣ်စုးဘှဲခိၣ်လၢပှၤ share ဝဲဒၣ် information လဲၣ် ဒီးတၢ်ဘၣ်ယိၣ်အိၣ်ထီၣ်ဝဲဒၣ် နာ်က့ပမ့ၢ်ဆိကမိၣ်လၢယိယိဖိလၢ ပဖိသၣ်တၢ်ဆိကမိၣ်တဘၣ်နီတမံၤလဲၤဝံၤလီၤ. ဘၣ်ဆၣ်သနာ်က့ဒီး Elon Musk တမ့ၢ်ဝဲဒၣ်ပှၤယိယိဖိဘၣ်. အတၢ်ဘၣ်ထွဲဘၣ်ဃးဒီးတရူးအိၣ်ဒီဒူၣ်, လၢစံးဘှါယ့ဒီးအိၣ်အိၣ် လၢထံရူၢ်ကီၢ်သဲးဒီးအိၣ်အိၣ်, အတၢ်တၢ်န့ၣ်အလီၢ်ခံမဲာ်ညါအိၣ်ဒီဒူၣ်ဒီထၢအဃိန့ၣ်ဒီး အဝဲထံဖိကီၢ်ဖိကမျၢၢ်လၢအမဲရကၤတနီၤန့ၣ် တူၢ်ဘၣ်ဝဲဒၣ်လၢ တၢ်ဘၣ်ယိၣ်အိၣ် ဒီးတမ့ၢ်ထဲထံဖိကီၢ်ဖိလၢတသ့လံာ်သ့လဲၢ်ဘၣ်, အိၣ်တုၤလၢဒ်သိးလၢပှၤ politician နီၤ ပှၤမၤထံရူၢ်ကီၢ်သဲးလၢ အဝဲ Democrat တခီပၤမ့ၢ်ဂ့ၤန့ၣ် ကွဲးဝဲဒၣ်လံာ်ဆူ Pete Hegseth အအိၣ်လၢဘၣ်မနုၤအဃိလၢ နပျဲဝဲဒၣ် information သ့ၣ်တဖၣ်န့ၣ် လဲၤတုၤဝဲဒၣ်လၢ Elon Musk အအိၣ်လဲၣ်. တကြၢးဘၣ်မ့ၢ်နီၤ တကြၢးဘၣ် အနီၢ်ကီၢ်န့ၣ် တကြၢးဘၣ် ဘၣ်မနုၤဃိလၢအဝဲမူဒါတအိၣ်ဘၣ်. အဝဲမၤတၢ်သ့န့ၣ် ကမၤတၢ်ဝဲ အဝဲ donate တၢ်န့ၣ် က donate ဘၣ်ဆၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ very sensitive လၢအကဲဝဲဒၣ်လၢ ကီၢ်အမဲရကၤတၢ်ခူသူၣ်မ့ၢ်နီၤ တကြၢးဘၣ်န့ၣ်လီၤ. ဖဲဖဲန့ၣ် ပြဿနာထီၣ်ဖးဒိၣ်ညါ မူတကိးသ့ၣ် Donald Trump ဘၣ်ဟဲရှဲ အဝဲဒၣ် Pete Hegseth ဘၣ်ဟဲရှဲကဲ တအိၣ်ဘၣ်တအိၣ်ဘၣ် တၢ်ရဲၣ်တၢ်ကျဲၤတအိၣ်ဘၣ်လၢပကဒုးဝဲဒၣ်တရူး ဒီးပတရှဲစ့ၢ်ကီးဘၣ် တအိၣ်ဘၣ်တအိၣ်ဘၣ်နီၤ အဝဲတဲဝဲ ခီပညီတဘၣ်တဲနၢၤက့ၤလၢတအိၣ်ဘၣ် မ့ၢ်အိၣ်ဘၣ်ဖုးဒၣ်ကယၢၤဒီး အဝဲန့ၣ် ပကတဲဝဲဒၣ်ပှဲၤကါ အဝဲန့ၣ် တၢ်ဂ့ၢ်ကီဖးဒိၣ်ညါလၢကဒုးအိၣ်ထီၣ်ဝဲဒၣ်တၢ်ဘၣ်ဂ့ၢ်ဂူာ်အါန့ၢ်ဒံး ခဲခဲအံၤဒ်လၢတရူးဒီးအမဲရကၤ တၢ်ခူသူၣ်မ့ၢ်ဧါ, တၢ်ခူသူၣ်န့ၣ် တၢ်လၢတၢ်ခူသူၣ်တၢ်ခူသူၣ်လီၤ. သနာ်က့ဒီးလၢအဝဲဖျိးထီၣ်က့ၤဘျီဃီန့ၣ်နီၤ တၢ်ဟူးတၢ်ဂဲၤဖျါဝဲဒၣ် Elon Musk တဲဝဲဒၣ်လၢ မတၤတဂၤလၢအ New York Times ပှၤမၤတၢ်ကစီၣ်ဖဲလဲၣ်တဂၤလဲၣ် လၢအဟဲတဲဘၣ်ဃးတၢ်ဂ့ၢ်တခါအံၤလဲၣ် လိာ်ဘၢလိာ်ကွီၢ်ဝဲ, မၢပှၤလူၤဃု, မၢပှၤလူၤဖီၣ်, ဖီၣ်မ့ၢ်ဘၣ်န့ၣ် ကဘၣ်စံၣ်ညီၣ်အီၤ, ဖီၣ်တုၤလၢအဘၣ်နီၤ, အဝဲဟ့ၣ်လီၤတၢ်ကလုၢ်နီၤ ဒ်သိးပတဲန့ၣ်, အန့ၣ်ခီဒု ပတဲန့ၣ် အ position ဒုတအိၣ်နီတမံၤဘၣ်. ဒီးလၢလၢန့ၣ် အဝဲဒၣ်အ best friend Donald Trump ဟူထီၣ်လံနီၤ fake news လီၤ တၢ်သ့ၣ်တဖၣ်န့ၣ်တမ့ၢ်ဘၣ်နီၤ, နဘၣ်တဲလၢ fake news နမ့ၢ်တတဲလၢ fake news ဘၣ်ဒီးတၢ်ဘၣ်ယိၣ်အိၣ်မးနီၤ. အဃိသတးဒီးဖဲန့ၣ် အဝဲဒၣ် Donald Trump တဲဝဲဒၣ်လၢ fake news လီၤ တဘၣ်နာ်အီၣ်ဝဲဒၣ် New York Times တၢ်ကစီၣ်တဂ့ၤ. ဘၣ်မနုၤလဲၣ် Trump န့ၣ် အါတက့ၢ်န့ၣ် အဝဲနာ်ဝဲဒၣ်တၢ်ကစီၣ် channel စှၤကီးလီၤ. ဒီးနီၣ်ဂံၢ်တၢန့ၣ် မ့ၢ်ဝဲဒၣ် Fox News လီၤ. မ့ၢ်တၢ်ကစီၣ်လၢအဂၤမ့ၢ်ကတိၤတၢ်မ့ၢ်တၢ်တီ အကတိၤတၢ်ကိးမံၤဒဲးလၢအိၣ်ဖျါထီၣ်ခိၣ်ဖျါထီၣ်ခံဖျါထီၣ်လၢန့ၣ် အဝဲတဲဝဲဒၣ်လၢပှၤ fake news ကိးဂၤဒဲးလီၤ. ဒီးဘၣ်မနုၤဃိလဲၣ် တဲဝဲဒၣ်တၢ်သ့ၣ်တဖၣ်န့ၣ် ကဲဝဲဒၣ် fake news မၤဟးဂီၤဝဲဒၣ် discredit ဝဲဒၣ် သးမနုၤမတၤမ့ၢ်နီၤ အန့ၣ်ခါတပတသ့ၣ်ညါဘၣ် အတဲဝဲဒၣ်ကဲန့ၣ် ဒီးသနာ်က့ဒီးအဝဲ ထံၣ်အကွဲးလီၤဝဲဒၣ်ဖဲန့ၣ်ဧါ ဘၣ်ဃးဝဲဒၣ်လၢအ brief ဝဲဒၣ် အဝဲသ့ၣ် brief ဝဲဒၣ်တၢ်ရဲၣ်တၢ်ကျဲၤလၢ အဝဲ war in China မ့ၢ်နီၤ ခဲကအုမ့ၢ်ကဲထီၣ်တၢ်ဒုးလၢ Russia Ukraine မ့ၢ်ကဲထီၣ် sorry Russia Ukraine တရူးဝဲ တၢ်ဒုးမ့ၢ်ကဲထီၣ်လၢအမဲရကၤတရူးန့ၣ် ကမၤဝဲဒၣ်ကလဲၤကလဲၤဒ်သိးပတဲန့ၣ်မ့ၢ်နီၤ အဝဲန့ၣ်န့ၣ် ဟဲဖျိးအီၤဘျီဒ်န့ၣ် Donald Trump ဘၣ်လူၤဖံးလဲၤလိၤ တၢ်ရဲၣ်တၢ်ကျဲၤတအိၣ်ဘၣ် သနာ်က့န့ၣ် Donald Trump န့ၣ် မ့မ့ၢ်လၢ Pete Hegseth န့ၣ်နီၤ လၢအမဲရကၤ defense secretary တဂၤန့ၣ် တအိၣ်ဘၣ်တအိၣ်ဘၣ်နီၤ အဝဲဒၣ်ပတတဲတၢ်ဂ့ၢ်သ့ၣ်တဖၣ်ဘၣ် တၢ်ရဲၣ်တၢ်ကျဲၤတအိၣ်ဘၣ် မနုၤမတၤမးတအိၣ်ဘၣ် အတမ့ၢ်ဘၣ်နီၤ New York Times တၢ်ကစီၣ်န့ၣ် အကဲဝဲဒၣ်အတူၢ် အ fake မ့ၢ်နီၤ အကဲတၢ်ကစီၣ်လၢတမ့ၢ်အနီၢ်ကီၢ်ဘၣ် အတဲနၢ်စိၤတၢ်လဲၤလဲၤလီၤတဲဝဲကဲန့ၣ် မ့မ့ၢ်လၢ Trump ခီဒ်န့ၣ် အဝဲဟဲက့ၤတိၤဝဲဒၣ်အီၤဒ်န့ၣ် ပိၢ်စၢ်ဒ်သိးလၢ တၢ်ရဲၣ်တၢ်ကျဲၤလၢခဲကအုတၢ်ဒုးလၢအမဲရကၤဒီးတရူးန့ၣ် အဝဲသ့ၣ် brief ဃာ်ဝဲဒၣ်န့ၣ် အဝဲ draft လီၤဃာ်ဝဲဒၣ်န့ၣ် မ့ၢ်အအိၣ်ပှၢ်တၢၢ်တအိၣ်ပှၢ်တၢၢ်န့ၣ် Trump အီၤဒ်န့ၣ် အိၣ်တတဲဘၣ် တအိၣ်တတဲဘၣ် ခီပညီမ့ၢ်တဲလၢတအိၣ်ဘၣ်န့ၣ် တအိၣ်ဘၣ်မ့ၢ်နီၤ အဝဲတတဲဝဲလၢအိၣ်တတဲဘၣ် တအိၣ်တတဲဘၣ် နာ်က့အတဲဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်ဟီဒ်န့ၣ် တလိၣ်နာ်အီၤဘၣ် fake news န့ၣ်လီၤ. ဘၣ်ဆၣ်သနာ်က့ လၢ New York Times တခီပၤဟီဒ်န့ၣ် တဲဝဲဒၣ်လၢ အဝဲသ့ၣ်န့ၣ် confirm ဝဲဒၣ် information လီၤ. စးထီၣ်လၢ New York Times တ့ထီၣ်တၢ်ကစီၣ်န့ၣ် တကမၣ်နီတဘျီဘၣ် တုၤလၢမုၢ်မဆါနံၤညါအံၤ Trump ဒီးတဲဝဲဒၣ်လၢ အမ့ၢ်တဲအံၤ Elon Musk Elon Musk တဲအံၤ စံၣ်လီၤလၢကါပူၤ ထီၣ်လဲၤထီၣ်ဝဲဒၣ်လၢ Pentagon office ပူၤ ထံၣ်လိာ်သးဒီး Pete Hegseth မနုၤမတၤ ဆ့ၣ်နီၤအိၣ်ဖှိၣ်မ့ၢ်နီၤ နံၤဃူနံၤဃဲၤဝဲဒၣ်ဂ့ၤမး နကွၢ်ပှၤ တၢ်လၢကံမ့ၢ်အသဟီၣ်ဆူၣ်မးနီၤ ဘၣ်သးမၤမနုၤမၤမတၤသ့ခဲလၢာ်လီၤ လဲၤဖဲလဲၣ်လဲၤဖဲလဲၣ် လီၢ်လၤတအိၣ်အိၣ်န့ၣ် လဲၤဖျိတလံဒီး ဘၣ်သးနၢ်ဟူမတၤလဲၣ် ပှၤတဲပၠးခဲလၢာ်လီၤ. တၢ်ဒီးတဲပၠးဘၣ်လၢပှၤဂ့ၤကိးညါဘၣ် ပှၤတဂ့ၤဘၣ် တမ့ၢ်တၢ်ဂ့ၤဘၣ် အဝဲလဲၤဆူဒုၣ်ဒါအိၣ်တညီဘၣ်မ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ် အဖီခိၣ်န့ၣ်ဒီးအဝဲ ဒ်လဲၣ်ဒ်လဲၣ်ဒီး New York Times ဒီး confirm ဝဲဒၣ်လၢ ယတၢ်ကစီၣ်ဒုးတကမၣ်ဘၣ် ဘၣ်လီၤ. ယတၢ်ကစီၣ်အနံၣ်လၢထိဃိးယၤ ယဲၢ်ဆံတၢဒ်သိးပတဲန့ၣ်မ့ၢ်နီၤ တမီၢ်လံဘၣ် ယတၢ်ကစီၣ်န့ၣ် တမ့ၢ်ဝဲဒၣ် fake news ဘၣ်ဘၣ်န့ၣ်လီၤ. လၢန့ၣ်ဒိၣ်ဝဲဒၣ် fake news လီၤတဘၣ်ဘၣ်န့ၣ်လီၤ. အဃိန့ၣ်ဒီး မ့ၢ်သုကနၣ်ဖဲလဲၣ်ဂၤဒီး ယတသ့ၣ်ညါဘၣ် နာ်က့တၢ်ကစီၣ်ဒုးတဲဝဲဒၣ်ကဲန့ၣ်မ့ၢ်နီၤ အဝဲအံၤဒီး ဘၣ်လူၤပံာ်လူၤပံာ်ဝဲဒၣ်နၤတချုး ဘၣ်ဆၣ်နာ်က့မ့ၢ်ပှၤတဂၤန့ၣ် မ့ၢ်ပှၤလူၤ ပှၤ New York Times ပှၤမၤတၢ်ကစီၣ်ဂၤန့ၣ် မ့ၢ်ပှၤလူၤဖီၣ်အချုးလၢအတချုး တပသ့ၣ်ညါဘၣ် ဘၣ်ဆၣ်သနာ်က့ အဝဲ Elon Musk တဲဝဲဒၣ်လၢကဘၣ်လူၤဖီၣ်န့ၢ်သါတုၤလၢအဘၣ် ဒီးကဘၣ်တၢ်စံၣ်ညီၣ်အီၤန့ၣ်လီၤ. ဘၣ်မနုၤဃိလဲၣ် အဝဲအီၤဒုးမၤဖျါထီၣ်ပှၤခံပှၤခီတဲခူသူၣ်တၢ် အဝဲဒုး လၢနမၤတၢ်ကစီၣ်မ့ၢ်ယါ နမၤတၢ်ကစီၣ်ဒီး တၢ်လၢနကဘၣ် နမ့ၢ်သ့ၣ်ညါဒီး နမ့ၢ်ဘၣ်တဲဒီး နတဲလီၤမ့ၢ်ယါ တၢ်နမၤတၢ်ကစီၣ် နမ့ၢ်မၤတၢ်ကစီၣ်တခီဒံတခီပၤအီၤဒုးဒီး တၢ်ခါဒုးတတဲဘၣ် ဒုးလဲၤတမံၤမ့ၢ်နီၤ အဃိဒီးတၢ်လၢ New York Times န့ၣ် တကွၢ်မဲာ်ဝဲဒၣ်ပှၤနီတခီနီတပၤဘၣ် အဝဲတၢ်ဟဲကဲန့ၣ်ဒီးတဲကဲန့ၣ် တၢ်ပၢၢ်ထီၣ်ကဲန့ၣ်တဲကဲန့ၣ်အဃိန့ၣ်ဒီး ပှၤခိၣ်ဖျါထီၣ်ပှၤခံဖျါထီၣ်လီၤတတညီဘၣ်နီၤ အဝဲအံၤ problem အိၣ်ဝဲဒၣ် ဒီးတကးဒံးဘၣ် တၢ်ကစီၣ်သန့ကအိၣ်ဒံးတဘျုးခါဒံး သမူသကိးသ့ၣ်လၢတဘၣ်လိာ်သးဒီး အဝဲဒၣ် Trump policy ခဲအံၤဘၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လိာ်သးန့ၣ်လီၤ. တၢ်အိၣ်ဒံးမတၤလီၤ ယကကွၢ်လၢတၢ်ဂီၤမူပူၤက့ၤ ယကက့ၤသ့ၣ်နီၣ်ထီၣ်ကဒါက့ၤ ယကယံာ် အဝဲပတဲဝဲဒၣ် Elon Musk အတၢ်ဂ့ၢ်ဝံၤလံမ့ၢ်နီၤ အအံၤလၢ Pete Hegseth ဒီး Donald Trump တဲရှဲက့ၤ New York Times န့ၣ် ကဲဝဲဒၣ် fake news နီၤ တ fake news တ fake news ဒီး ပတသ့ၣ်ညါဘၣ် ဒ်သိးပတဲန့ၣ် အီ ယသးတဲ Canada တၢ်ဂ့ၢ်လၢအံၤ ယဖျါထီၣ်စဲးဖိ Canada ဒီးအမဲရကၤန့ၣ် တမူတကိးသ့ၣ်ပသ့ၣ်ညါလီၤ. ခဲခဲအံၤန့ၣ်ဒီး ထံကီၢ်အိၣ်ဝဲဒၣ်တဘျုးဘ့ၣ်လၢ Europe မ့ၢ်ဂ့ၤ အမဲရကၤမ့ၢ်ဂ့ၤ sorry Canada မ့ၢ်ဂ့ၤနီၤ တဘျီညါ ပမ့ၢ်သးလဲၤဝဲဒၣ်လၢ အမဲရကၤန့ၣ် citizen မ့ၢ်နီၤ ပမ့ၢ်အိၣ်အါန့ၢ်ဝဲဒၣ်အသီ 30 န့ၣ် ပဘၣ် register ဝဲဒၣ် ကိးဝဲဒၣ်မတၤလၢ US အဝဲဒၣ် immigration service တခါန့ၣ်မ့ၢ်နီၤ. လၢညါန့ၣ်တလိၣ်ဘၣ် ခဲခဲခီဖျိသးလၢတၢ်သိၣ်တၢ်သီဃံးထီၣ် အဖီခိၣ်န့ၣ်နီၤ မ့ၢ်လဲၤဘၣ်ဖုးအါန့ၢ်အသီ 30 န့ၣ် ဘၣ်မၤဝဲဒၣ်လၢညါန့ၣ် ကွၢ်နလဲၤကဲ နလဲၤအိၣ် ပှဲၤလၢပှဲၤလၢနဟဲက့ၤလၢအိၣ်ပှဲၤလၢပှဲၤလၢနဟဲက့ၤသ့လီၤ. ခဲန့ၣ်မ့ၢ်အါန့ၢ် 30 န့ၣ် နဘၣ်မၤဝဲဒၣ်တၢ်တခါန့ၣ်မ့ၢ် နမ့ၢ်တမၤဘၣ်န့ၣ် နကဘၣ်တၢ်အီၣ်လီၤထီၣ်ဘးညါလၢအကကွဲၢ်ညါ တဲဝဲဒၣ်ကဲန့ၣ်မ့ၢ်နီၤ. အဃိဒီးပှၤလၢအလဲၤအမဲရကၤတရၢန့ၣ်ဒီး ပာ်သူၣ်ပာ်သးကီတစဲးဖိမ့ၢ်နီၤ. ဒီးအဝဲန့ၣ်တခါ ဒီး ပမ့ၢ်ဃးလၢ အဝဲဒၣ်ကီၢ်ရ့ၣ် sorry state နီၤ အမဲရကၤန့ၣ်ကိးဝဲဒၣ်လၢ state, state 51 လၢ Donald Trump န့ၣ် တဲဝဲတကတီၢ်နီတဘျီဘၣ် တဲဝဲဒၣ်တုၤခဲကဲလီၤ လၢတၢ်ကဟံးဝဲဒၣ် Canada န့ၣ် ပှၤ Canada ထံဖိကီၢ်ဖိ Canada ခိၣ်နၢ်ဖဲလဲၣ် party ဖဲလဲၣ်တဖုလဲၣ်နာ်က့န့ၣ် တတူၢ်လိာ်ဝဲဘၣ်. ပကမၤ make sure ဝဲဒၣ်လၢတၢ်ခဲလၢာ်ခဲဆ့န့ၣ် ကဘၣ်မၤလီၤတံၢ်လီၤဆဲးဝဲဒၣ်လၢဒ်လဲၣ်ဒ်လဲၣ်န့ၣ် ကီၢ် Canada န့ၣ် တလိၣ်မံမီၢ်ပျီၢ်သီဘၣ်လၢကဲထီၣ်ဝဲဒၣ် ကီၢ်အမဲရကၤဒ်သိးလၢ Donald Trump တဲဝဲခဲခဲဘၣ်ဘၣ်. ဘၣ်မနုၤလဲၣ် ထံဖိကီၢ်ဖိကမျၢၢ်တနီၤန့ၣ် မ့ၢ်တၢ်လီၤနံၤလၢအဂီၢ် နာ်က့တၢ်ယံာ်ထီၣ်ယံာ်ထီၣ်ဘျီဒီး အကဲဝဲဒၣ် annoy မ့ၢ်နီၤ အဝဲမၤတံာ်တာ်မၤအ့န့နသး ဒီးနကဲခိၣ်ကဲနၢ်န့ၣ် ဒ်သိးပှၤတပာ်လံာ်ပာ်ကဲနၤဘၣ် ဒ်သိးပတဲန့ၣ်မ့ၢ်နီၤ. အဃိန့ၣ် ကီၢ်ခိၣ်လၢအကထီၣ်ဝဲဒၣ်ခဲက့ၤတဂၤန့ၣ် ကမၤဝဲဒၣ်လီၤတံၢ်လီၤဆဲး မ့ၢ်တဲလဲၣ် အဝဲပကတဲလဲၣ် အကကွၢ်ဆၢၣ်မဲာ်ဝဲဒၣ်တၢ်ဒီး Donald Trump န့ၣ် ဒူဒူလီၤ. ဒီးမ့ၢ်ဘၣ်မၤကၣ်ဝဲဒၣ်လၢတၢ်ခိတၢ်သွဲ မၤလၢခဲက့ၤဒ်သိးပတဲန့ၣ်မ့ၢ်နီၤ တၢ်ခိတၢ်သွဲအဃိန့ၣ်လီၤ. အဝဲ ဒုးလီၤအသးလၢတၢ်ခိတၢ်သွဲတၢ်ဒုးန့ၣ် စးထီၣ်ဝဲဒၣ်လံ. ဝဲန့ၣ် ပတဲပတုာ်တလါ စးထီၣ်တလါ ပတုာ်စးထီၣ်အဃိန့ၣ် စံးဘီအံၤတဂၢၢ်တကျၢၤဘၣ်. ဒီးလၢအဂၤတမံၤအီၤဒ်န့ၣ် သနာ်က့န့ၣ် ကီၢ်ခိၣ်တဲဝဲဒၣ်လၢ Mark Carney မ့ၢ်နီၤ Mark Carney ခဲက့ၤဂၤအံၤန့ၣ် တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်န့ၣ် တဲဝဲဒၣ်ပဝဲဒၣ်ဒုး Canada သးဝဲဒၣ်မ့ၢ်နီၤ ခီပညီအဝဲကဲဒီးကဲ leader ဒီး သးဝဲဒၣ်န့ၣ် သးအိၣ် ready သးလၢသးမ့ၢ်ဘၣ်ကတိၤသကိးတၢ်ဒီးအမဲရကၤခိၣ်နၢ် လၢခီပညီမ့ၢ်အဲၣ်ဒိးကတိၤတၢ်လၢတၢ်ပာ်လံာ်ပာ်ကဲအပူၤမ့ၢ်နီၤ မ့ၢ်ဟဲဒ်သိးနၢ်မုၢ်နၢ်လ့ဒီး အဝဲတတဲစ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်ဘၣ်ဃးလၢ 51 state မ့ၢ်ဂ့ၤ တၢ်မနုၤတၢ်မတၤသ့ၣ်တဖၣ်န့ၣ်န့ၣ် တသ့ဘၣ်. ဒီးအဝဲကတိၤလၢဒီးထံဖိကီၢ်ဖိအါပ့ၤအဒီဒူၣ် လၢ Canada န့ၣ် ဒီးကမျၢၢ်သ့ၣ်တဖၣ်န့ၣ် သရၣ်ဝ့ဝ့ဝ့ ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် ပတသ့ၣ်ညါလၢၤဘၣ်မ့ၢ်နီၤ. အဃိန့ၣ် တဲဝဲဒၣ်လၢပကဲဝဲဒၣ် neighbor country လီၤ ဒီး Donald Trump ပှၤဟးမၤက့ၤအဂီၤက့န့ၣ်ကွၢ် Donald Trump ဒီး Elon Musk ပှၤဟးမၤက့ၤအဂီၤက့ အအံၤစးဒးပၠးတၢ်တခါအံၤန့ၣ် စးဒးပၠးလၢကီၢ် Canada မ့ၢ်နီၤ. ကဲကီၢ် Canada တၢ်လီၢ်တဘျုးတီၤညါ ပှၤလဲၤဆံးဝဲဒၣ် spray ဝဲဒၣ် Tesla အကိးမုၢ်နံၤနီၤ Tesla အကိးမုၢ်နံၤသ့ၣ် ပှၤလဲၤဒွဲၣ်အူဝဲဒၣ် အဝဲဒၣ် charger တၢ်လီၢ်ဒီးပှၤစးဒးပၠးအီၤ ပှၤတစဲးအီၤဘၣ်နီၤ ခီဖျိတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဃိလၢတၢ်ဂ့ၢ်တခါန့ၣ်အဃိန့ၣ်နီၤ Elon Musk အ Tesla ဟီ အမ့ၢ်အ Cybertruck ဟီန့ၣ် အမၤကဲၤလီၤဝဲဒၣ်န့ၣ်လီၤ. ယတဲ Elon Musk ယသ့ၣ်နီၣ်ထီၣ်က့ၤလၢယကက့ၤကဒါက့ၤစဲးဖိလၢ မ့ၢ်ကအု Elon Musk အလဲၤဝဲဒၣ်လၢတၢ်အိၣ်ဖှိၣ်အပူၤလၢပကိးဝဲဒၣ် Pentagon လဲၤထံၣ်လိာ်သးန့ၣ် အန့ၢ်ဝဲဒၣ်တၢ်ခူသူၣ်လၢဘၣ်ဃးလၢတၢ်ဂ့ၢ်တခါန့ၣ် အန့ၣ် ပသ့ၣ်ညါန့ၣ်ပပှဲၤန့ၣ်လီၤနီၤ ဘၣ်သ့ၣ်သ့ၣ်လၢအမ့ၢ်သ့ၣ်ညါဝဲဒၣ်အါန့ၢ်အန့ၣ်န့ၣ် ခီဖျိသးလၢတၢ်ဘၣ်ယိၣ်န့ၣ် အိၣ်ဝဲဒၣ်လၢ Elon Musk န့ၣ် အကိးမုၢ်နံၤ Tesla အိၣ်ဝဲဒၣ်လၢ Shanghai လၢတရူးကီၢ်န့ၣ် တနံၣ်တနံၣ်န့ၣ် ထုးထီၣ်ဆါဝဲဒၣ်အ Tesla န့ၣ် န့ၢ်စှၤလဲၣ် အခိၣ်န့ၣ် 9500 ကရၢ်ဘၣ်စ့လၢလဲၣ်နီၤ စ့ညါ အဃိန့ၣ်န့ၣ် မ့ၢ်ဘၣ်တဲဒုး အဖီၣ်လီၤစုဒီးတရူးန့ၣ် လၢတၢ် ပတဲလဲၣ်ထံဆါလီၤမ့ၢ်နီၤ အဝဲဒၣ် အဃိသတးန့ၣ်ဒီး နန့ၢ်ဘၣ်စ့တစှၤဘၣ် နလဲၤဘျၢလီၤဝဲဒၣ်နကိးမုၢ်နံၤလၢတရူးကီၢ် ဒီးအဃိသတးန့ၣ်ဒီး တရူးမ့ၢ် သူအီၣ်ဘၣ်ဖုးအီၤလၢတၢ်တမံၤမံၤဟီဒ်န့ၣ်ဒီး ဒ်သိးပတဲန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ် ဒီးကီၢ်အမဲရကၤညါ အဃိသတးန့ၣ်ဒီး ဒ်သိးပတဲန့ၣ် ပှၤတနီၤနီၤန့ၣ် ထံၣ်ဝဲဒၣ်လၢတကြၢး share ဝဲဒၣ် information ဆူ Elon Musk ဘၣ်. မ့မ့ၢ်ဒၣ်ထဲပှၤမၤတၢ်ဖိပှၤခိၣ်ပှၤနၢ်သုးခိၣ်သုးနၢ်န့ၣ် အတလိၣ်ဘၣ် အတၢ်လဲၤလဲၤတပျးန့ၢ်အီၤလၢ Elon Musk အတၢ် ခီပညီန့ၣ် အတၢ်ဘၣ်ဘျုးဘၣ်ဖှိၣ်န့ၣ် ကဟဲဝဲဒၣ်ခံကထြၢသၢကထြၢ ဒီးကဟဲဝဲဒၣ်ထဲတၢ်ဘၣ်ဘျုးဘၣ်ဖှိၣ်လၢကီၢ်အမဲရကၤတထြၢလံ အဝဲကစိာ်ခီဒီးဝဲဒၣ် အဝဲ ပကလဲၤအကစိာ်ခီဝဲဒၣ်တၢ်သ့ၣ်တဖၣ်န့ၣ်ဆူ အဝဲဒၣ် အစံးဘှါယကိးမုၢ်နံၤလၢကီၢ်အသီတဘ့ၣ်ဒီး ကန့ၢ်ဝဲဒၣ်တၢ်ဘၣ်ဘျုးဖှိၣ်အသီတကထြၢ တၢ်ဘၣ်ယိၣ်အိၣ်ဝဲဒၣ်လၢတၢ်သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်န့ၣ် အိၣ်ဝဲဒၣ်အဃိသတးန့ၣ်ဒီး သုးမုၢ်သကိးသ့ၣ် ပကနၣ်ထွဲအခံ မ့ၢ်ကမၤကလဲၣ် ဘၣ်ဆၣ်န့ၣ် ဘၣ်ဃးတၢ်ဂ့ၢ်တခါဒီး ပနၢ်ဟူလၢတရူးတဲတၢ်နီတမံၤဒံးဘၣ် ဒီးကလဲၤဝဲဒၣ်ဆူမဲာ်ညါတခါ ယတဲအီၤပှဲၤနၣ်ရံၣ်လီၤ 24 မံးနံး တတဲတၢ်ဘှံးသးညါလဲၣ် ယကဒုးနဲၣ်တၢ်ကစီၣ်တခါနီၤ အတအိၣ်ဘၣ် ခီဒံး အတအိၣ်ဘၣ်ဆိ အဝဲ ယကလဲၤတဲန့ၢ်လိာ်သးလၢဘၣ်ဃးဝဲဒၣ်လၢအံၣ်စရ့လးတၢ်ကစီၣ်တစဲးနီၤ တမူတကိးနီၤ တနံၤညါအံၤန့ၣ် Gaza တၢ်ဒုးန့ၣ် ခီဖျိသးလၢအံၣ်စရ့လး IDF သုးခီၣ်ကျဲက့ၤဝဲနုာ်ကဒါက့ၤ အဖီခိၣ်န့ၣ်ဒီး ယက stop share screen မ့ၢ်နီၤ ခီဖျိသးလၢခဲခဲန့ၣ် Gaza န့ၣ် တၢ်ဒုးက့ၤစးထီၣ်ကဒါက့ၤသးတဘျုးသီလံ ဒီးပှၤသံပာ်ဖှိၣ်ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်လၢ 500 လံ စးထီၣ်လၢတၢ်ဒုးကဲထီၣ်သးန့ၣ် တုၤလၢခဲခဲန့ၣ် ထီၣ်ဘးဝဲဒၣ် 500 လံမ့ၢ်နီၤ ဒီးလၢဖဲတနံၤညါအံၤလီၤန့ၣ် အသံဝဲဒၣ်အဂၤ 20 ဘျဲၣ် အဝဲဒၣ်ဘၣ်ဝဲဒၣ်လၢအံၣ်စရ့လးလဲၤခးဝဲဒၣ်တၢ်ဆါဟံၣ်တဖျၢၣ် IDF သုးလဲၤခးတၢ်မ့ၢ်နီၤ လဲၤ strike ဝဲဒၣ်တၢ်ဆါဟံၣ်တဖျၢၣ်န့ၣ် ပှၤသံဝဲဒၣ် 24 ဂၤအကျါန့ၣ် အပၣ်ဃုာ်ဝဲဒၣ်ဒီး Hamas အ leader တဂၤ, Hamas အ leader တဂၤန့ၣ် ဒုးနဲၣ်သုတၢ်ဂီၤဝဲခိးဒီး အမံၤဒီးလဲၣ် တၢ်ဂၤအံၤမ့ၢ်အံၤ ဒီး အညါတပှၢ်ပသံးဘၣ်နီၤ, ဘၣ်မနုၤဃိလဲၣ် ခဲခဲန့ၣ် ပထံၣ်ဘၣ်ဝဲဒၣ်လၢ Hamas န့ၣ် အဝဲမ့ၢ်ပာ်ထီၣ်အ leader ဖဲလဲၣ်တဂၤလဲၣ်န့ၣ် မ့ၢ်အံၣ်စရ့လးမ့ၢ်မၤဒ်လီၤတၢ်ဒုးလီၤန့ၣ် ပာ်ထီၣ်တဂၤ သံတဂၤ ပာ်ထီၣ်သီတဂၤ သံဒီးသီတဂၤ ပာ်ထီၣ်ဒီးသီတဂၤ သံဒီးသီတဂၤလီၤ. အအံၤန့ၣ် တၢ်တဂၤအံၤထီၣ်ထီၣ်တယံာ်ဒံးဘၣ်. ဘၣ်မနုၤ ယၤစံဝါသံလံ အဝဲလၢလီၢ်ခံဟဲထီၣ်ဒၣ်အံၤလၢအသီန့ၣ် အံၣ်စရ့လးမၤသံ ဒီးတၢ်တဂၤန့ၣ်က့ တဲဝဲဒၣ်ထီၣ်တယံာ်ဒံးဘၣ် နာ်က့ ခဲခဲအံၣ်စရ့လးလဲၤဝဲနုာ်လီၤ အသ့ၣ်ညါဝဲမ့ၢ်နီၤ တၢ်အံၣ်စရ့လးဒၣ်ဒ်သိးပတဲန့ၣ် အိၣ်ဝဲဒၣ်ဒီးပှၤမၤတၢ်ကစီၣ်ဖိလၢ အ journalist သ့ၣ်တဖၣ်န့ၣ်လၢအဂ့ၤ အသ့ၣ်ညါဝဲ target အိၣ်ဖဲလဲၣ်ဖဲလဲၣ် အဃိန့ၣ် အဝဲလဲၤ target မ့ၢ်အိၣ်ဝဲဒၣ်တၢ်ဆါဟံၣ်ဒီးလဲၤခးတၢ်ဆါဟံၣ်လီၤ. ဘၣ်ပှၤတဝီဖိဘၣ်မနုၤအနၢ်တပၢၢ်ဘၣ် နာ်က့နီၤ လၢဘၣ်ပှၤတဝီဖိအကျါ ဘၣ်ကမျၢၢ်ဖိအကျါန့ၣ် မ့ၢ်သံဃုာ်ဝဲဒၣ်ဒီး ဒုၣ်ဒါအ leader က့တဂၤန့ၣ် အတၢ်လီၤသးလံမ့ၢ်နီၤ အမံၤလံ. အဝဲအံၤလၢတနံၤညါအံၤလၢအဝဲဒၣ်ပနၢ်ဟူဝဲစ့ၢ်ကီးဝဲဒၣ်လၢ IDF သုး လဲၤမၤသံကဒီးဝဲဒၣ် Hamas သုးခိၣ်အသီတဂၤဒီးလံန့ၣ်လီၤ. အဃိန့ၣ် တခါ ဒီး ပကတဲလဲၣ် မ့ၢ်ဘၣ်ဃးဝဲဒၣ်လၢ ceasefire လၢအံၣ်စရ့လးနာ်က့ ပှၤတဲပှၤကျဲၤဘၣ်ဖၢက့လီၤ. အဝဲဒၣ် phase two တလဲၤဒံးဘၣ် phase three တလဲၤဒံးဘၣ် အိၣ်ဝဲဒၣ်လၢတၢ်တဲဖီခိၣ်လီၤ တဲခီခီဒုးခီခီအပိစၢ်ဒ်သိး အဝဲဒၣ် Russia ဒီး Ukraine န့ၣ်လီၤ တဲခီခီဒုးခီခီ တကဲထီၣ်လိၣ်ထီၣ်နီတပူၤဒံးဘၣ်. အဝဲန့ၣ်တခါလၢပတဲဘၣ်န့ၣ်လီၤသးမ့ၢ်နီၤ ဒီးလၢအဝဲဒၣ် တနံၤညါစ့ၢ်ကီး အမဲရကၤ order လီၤဝဲဒၣ် strike ဒီးဝဲဒၣ် အဝဲဒၣ်ဝ့ၢ်စါနါ လၢကဲဝဲဒၣ် Yemen န့ၣ် လဲၤခးကဒီးဝဲဒၣ် Houthis အပာ်လီၤဝဲဒၣ် ပာ်ဃာ်ဝဲဒၣ်တၢ်စုတၢ်ဝဲၤ အိၣ်တၢ်လီၢ်တၢ်ကျဲသ့ၣ်တဖၣ်မ့ၢ်နီၤ ခးကိးမုၢ်နံၤလီၤ တမူကီး လဲၤခးဝဲဒၣ်တနံၤညါလံနီၤ ဒ်သိးပတဲန့ၣ် ခးဒီယုၢ်လီၤနာ်က့တလၢာ်တကၠီ ပှၤဒိၣ်န့ၣ် ပှၤဒ်ခးဒ်အါထီၣ် နာ်က့ဒီး ဒ်သိးပတဲန့ၣ် တဝံၤနီတပၤဒံးဘၣ် တၢ်ဒုးသ့ၣ်တဖၣ်န့ၣ် ဆဲးလဲၤဒံးဝဲဒၣ်အသးန့ၣ်လီၤ. Middle East မ့ၢ်ဂ့ၤ Ukraine Russia မ့ၢ်ဂ့ၤ တဲခီခီဒုးခီခီ အဝဲအံၤလၢတၢ်မၤအသး ဒီးတဟါညါအံၤ တၢ်ကစီၣ်တကတၢၢ်တဘိလၢပတဲန့ၢ်သးခံဘိတဘိအံၤ အိၣ်ဝဲဒၣ်ပူၤပူၤအံၤန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် တၢ်ဘျုးဒိၣ်မးလၢသုဟ့ၣ်ဘါ subscribe မ့ၢ်နီၤ ပကထံၣ်လိာ်ကဒီးသးလၢ tomorrow တၢ်ကစီၣ်မ့ၢ် update သးကလဲၣ်ကလဲၣ်န့ၣ်လီၤ. တၢ်ဘျုး